ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢရၤလီၤသးလၢဟီၣ်ခိၣ်ချၢခဲလၢာ်, ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလီၤတၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၤကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲဒုးနၢ်ဟူဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢ ဂ့ၢ်ဂီၢ်အူ တၢ်ကစီၣ်ဖုၣ်ဖုၣ်ဖိတခါ, ဒီးယၤန့ၣ် ယမံန့ၣ် ယ phone န့ၣ် ယပံးဃာ်, ဒီးယနီၣ်သးန့ၣ် ယဆဲးကွၢ်တဘျီတဘျီ, ဒ်သိးဒီးတၢ်လီၤတိၢ်လီၤဆီ, ပှၤဆှၢန့ၢ်ယၤတၢ်ကလုၢ်သ့ၣ်မ့ၢ်ဂ့ၤ, ပှၤဆှၢန့ၢ်ယၤ အဝဲန့ၣ် video တၢ်ဂီၤမူလၢလီၤတိၢ်လီၤဆီမ့ၢ်အိၣ်န့ၣ် ယမံနီၣ်သးယဆဲးကွၢ်တဘျီတဘျီ, ဒီးတနၤညါအံၤယမံ, ဒီးယမံနီၣ်သးယဆဲးကွၢ်ယ phone ဒီး ယထံၣ်ဘၣ်လၢ တၢ်ဂ့ၢ်တၢ်ကျိၤလီၤဆီတခါ, ဒီးဂ့ၢ်ဂီၢ်အူ တၢ်ဂ့ၢ်တၢ်ကျိၤပတဲသ့လီၤ. ဒီးမ့ၢ်တၢ်အဆိကတၢၢ်တဘျီလၢကဲထီၣ်သးဖဲတၢ်လီၢ်ဟီၣ်ကဝီၤဖဲန့ၣ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယကဟဲတဲဒုးနၢ်ဟူဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢကဟဲဟ့ၣ်ထီၣ်အတၢ်ထံၣ် တၢ်အိၣ်သးတၢ်ဂ့ၢ်တၢ်ကျိၤလၢယကတဲခီန့ၣ် ဘၣ်ဃးဒီးတၢ်ဃူတၢ်ဖိးအပနီၣ် လၢကဲထီၣ်အသးလၢတၢ်လီၢ်ဖဲန့ၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးခီန့ၣ်မ့ၢ်ဒ်အံၤ, ခဲခဲအံၤန့ၣ်န့ၣ် ပထံၣ်ဘၣ်လၢ KNU အဝဲန့ၣ် သုးက့လွံၢ် အပှၤ KNLA အဝဲန့ၣ်အသုးမုၢ်ဒိၣ် ဟဲဖီၣ်လီၤစု တဲသကိးက့ၤတၢ်ဒီးပ KTLA အဝဲန့ၣ် သုးရ့ၣ်ခံအသုးဒ့နွံ အသုးဒ့ခိၣ်ဒီးအပှၤမၤသကိးတၢ်ဖိဒီးပှၤဒီခိၣ်ရိၣ်မဲသ့ၣ်တဖၣ် လၢအခီပညီခီန့ၣ် ကဖီၣ်လီၤစုမၤသကိးတၢ်လၢတၢ်ကဒုးသကိးဝဲဒၣ်ဒုၣ်ဒါ ဒီးအဝဲခီပညီခီန့ၣ် တၢ်အ့ၣ်လိာ်ဝါလိာ်ဒ်သိးဒီး တၢ်မၤသံမၤဝီလိာ်သး တၢ်ကူၣ်အၢကူၣ်သီလိာ်သးသ့ၣ်တဖၣ်န့ၣ် ကဟးဆှဲးဝဲသ့ၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဒိးန့ၢ်ဘၣ် တၢ်ကစီၣ်လၢ ယကဘၣ်ရၤလီၤဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိလၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ဒီးခိၣ်နၢ်သရၣ်သမါသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤ လၢအကဲထီၣ်သးအံၤခီန့ၣ်န့ၣ် ကဲထီၣ်ဝဲဒၣ်သးဖဲပီချိဟီၣ်ကဝီၤ လၢ တနီသရံၣ်ကီၢ်ခီဆၣ်ကဆီသုးတြိၤအဟီၣ်ကဝီၤပူၤ ဖဲပီချိဒိၣ်အဟီၣ်ကဝီၤန့ၣ် မ့ၢ်တၢ်အဆိကတၢၢ်တဘျီလၢ အဝဲန့ၣ်သုးက့လွံၢ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ် သုးခိၣ်ဒါဒါ ဒီးသုးခိၣ်ဖဲန့ၣ်ဘၣ်တဂၤခံဂၤ ဘၣ်ဒီးပဒိၣ်ကၤလံၤလါ ဒီးလၢသုးဒ့နွံ ပ KTLA တကပၤခီန့ၣ် သုးခိၣ်ကျ့ကျ့ ဒီးအပှၤဒီခိၣ်ရိၣ်မဲသ့ၣ်တဖၣ် ထံၣ်လိာ်သးဒီး KNLA သုးက့လွံၢ်အပှၤ တဲသကိးဘၣ်ဃးဒီးတၢ်ဂ့ၢ်တၢ်ကျိၤလၢ အဝဲန့ၣ်ဒုးလီၤပှီၢ်သကိး ပယီၤသုးမီၤစိရိၤဒီး ကသ့ပဒ့ၣ်ဟးဆှဲးဘၣ်ဃးဒီးတၢ်ကူၣ်အၢကူၣ်သီလိာ်သး ကညီဖိကဒဲဒဲတၢ်မၤသံမၤဝီလိာ်သး လၢတၢ်န့ၣ်အဃိန့ၣ်ဒီး တကတီၢ်ညါအံၤန့ၣ် ယၤယနီၢ်ကစၢ်ဒၣ်ယဲဒ်ယဒိးန့ၢ်ဘၣ်တၢ်ကစီၣ်အသိးဒီး ယဟဲရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိ လၢတၢ်ဂ့ၢ်တခါအံၤအဖီခိၣ်န့ၣ် ကမျၢၢ်ခီန့ၣ် ထံၣ်ဒ်လဲၣ်ဒီးကဟဲဟ့ၣ်ဒီးဘၣ်တၢ်ထံၣ် အတၢ်ဘၣ်ယိၣ်အိၣ်ဒ်လဲၣ်ဒီး အတၢ်သူၣ်ခုသးခုမ့ၢ်ဂ့ၤ အတၢ်သူၣ်အုးသးအုးမ့ၢ်ဂ့ၤ ဒီးအတၢ်ထံၣ်မ့ၢ်ဂ့ၤ ကြၢးဒီးတကြၢးအၢ ကဟဲဟ့ၣ်ဒီးသကိးတၢ်ထံၣ် မ့မ့ၢ်လၢယနီၢ်ကစၢ်ဒၣ်ယဲတဂၤ ယတၢ်ထံၣ်ခီန့ၣ် ယအဲၣ်ဒိးဟ့ၣ်ထီၣ်ဟ့ၣ်ပလီၢ်ဘၣ်ဝဲဒၣ်ပ KTLA သုးဒ့နွံ အသုးဒ့ခိၣ် သုးခိၣ်ကျ့ကျ့ဒီးအပှၤမၤသကိးတၢ်ဖိဒီး ပှၤဒီခိၣ်ရိၣ်မဲသ့ၣ်တဖၣ်ခဲလၢာ် ယအဲၣ်ဒိး ဟ့ၣ်ကူၣ်ဟ့ၣ်ဖးဒ်အံၤလီၤ. ပှၤကစှီၤထီၣ်န့ၢ်ဝဲဒၣ် စ့တစဲဒါ စ့ဘီဘီဖိတစှီၤဒီး ပှၤကဖှံလီၤန့ၢ်ဝဲဒၣ်လၢပမဲာ်ညါဒီး ပှၤကသဘျ့ထၢက့ၤခီန့ၣ်လၢတၢ်တပီၢ်ဒါ 100 ဒါ လၢအစှီၤတဖၣ်အစှီၤ ခီပညီခီန့ၣ် ပှၤကဃုကျဲတဘိဘိဒ်သိးဒီး အဝဲန့ၣ် ထၢန့ၢ်ပှၤဆူအဝဲသ့ၣ်အိၣ်တကပၤကန့ၢ်အဂီၢ် မ့မ့ၢ်တၢ်ဒ်န့ၣ်ခီဒ်န့ၣ်န့ၣ် အဝဲန့ၣ်သုကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး တၢ်ပာ်သူၣ်ပာ်သး မ့မ့ၢ်လၢတၢ်ကဒုးလီၤပှီၢ်သကိးပယီၤသုးမီၤစိရိၤခီဒ်ပတူၢ်လိာ်သ့, မ့မ့ၢ်လၢတၢ်ကသ့ပဒ့ၣ်ဟးဆှဲးဝဲဒၣ်တၢ်အ့ၣ်လိာ်ဝါလိာ် ကညီဖိကဒဲဒဲကူၣ်အၢကူၣ်သီလိာ်သးခီဒ်န့ၣ် ပတူၢ်လိာ်သ့, မ့မ့ၢ်ဒ်သိးဒီးတၢ်ကဘၣ်က့ၤကဲထီၣ်က့ၤဝဲဒၣ် အဝဲန့ၣ် သုးက့လွံၢ် သုးမုၢ်ဒိၣ် KNLA ဒီးကဘၣ်က့ၤထီထီၣ်က့ၤဝဲဒၣ် အဝဲနပဲတစ့သ့ၣ် တၢ်ပနီၣ်သ့ၣ်တၢ်သ့ၣ်တဖၣ်န့ၣ် ဒုးန့ၣ် ပတူၢ်လိာ်တသ့ဘၣ်. ဘၣ်မနုၤဃိလၢပတူၢ်လိာ်တသ့ဘၣ်လဲၣ်န့ၣ် အဲၣ်ဒိးတဲအီၤဒ်အံၤ, တၢ်လၢ KNLA မ့ၢ်ဂ့ၤ, KNDO မ့ၢ်ဂ့ၤန့ၣ် ဘၣ်ဘျးဒီး KNU, အိၣ်လၢ KNU တၢ်တီခိၣ်ရိၣ်မဲအဖီလာ်, ဒီး KNU အတၢ်လဲၤကျဲခီန့ၣ်န့ၣ် ဘၣ်ဘျးဝဲဒၣ်ဒီး အဝဲန့ၣ်ပှၤလၢအမၤသကိးဒီးဒုၣ်ဒါ, ဒီးဘၣ်ဘျးဝဲဒၣ်ဒီးတၢ်ထိလီၤဝဲဒၣ် စုမုၢ်ကျၢၢ်လၢ တၢ်ကကဲထီၣ်ဝဲဒၣ်ပယီၤသုးမုၢ်ဒိၣ်တဖုဃီ, ဘၣ်ဘျးဝဲဒၣ်ဒီး ပှၤလၢအမၤကူ မၤဆါဝဲဒၣ်ပှၤကညီ, ဘၣ်ဘျးဝဲဒၣ်ဒီးပှၤ မၤဆါဝဲဒၣ်ပှၤသူၣ်ပှၤသးပှၤကလံၤပှၤကမီၤ, ကလုာ်အဂၤလၢဟဲမၤဝဲဒၣ်မုၢ်ကျိၤဝဲၤကွာ်လၢအတဖိးသဲစးဘၣ်လၢအမၤကမၣ်ဝဲဒၣ် ဘီမုၢ်စၢဖှိၣ် အဝဲန့ၣ် ဟီၣ်ခိၣ်ဒီဖျၢၣ်အကွီၢ်မ့ၣ်သ့ၣ်တဖၣ်န့ၣ် KNU န့ၣ် အတၢ်ဘၣ်ဘျးအိၣ်ဖဲန့ၣ် လၢတၢ်န့ၣ်အဃိဒီး အဝဲသ့ၣ်အထံရူၢ်ကီၢ်သဲးန့ၣ် တရှင်းဘၣ်တပျီဘၣ် လၢကလဲၤဝဲဒ်သိးဒီးတၢ်ကသူဒီး တၢ်ကမၤန့ၢ်က့ၤကညီအထံအကီၢ် သူဒီးကညီအထံအကီၢ်န့ၣ် လဲၤဝဲသ့ၣ်တန့ၢ်ဘၣ် လဲၤဝဲသ့ၣ်တဖျိဘၣ်နီၤဒီးတၢ်သ့ၣ်တဖၣ်န့ၣ်အဃိဒီး မ့မ့ၢ်လၢပကဘၣ်က့ၤမၤသကိးက့ၤဒီးအဝဲသ့ၣ်န့ၣ် လၢပကဘၣ်က့ၤထီထီၣ်က့ၤဝဲဒၣ် KNLA အပဲတစ့, KNU အပဲတစ့, ဒီးပကဘၣ်ပာ်ဖှိၣ်မၤသကိးက့ၤတၢ်တဘူၣ်ဃီန့ၣ် လ့ၤတက့ၤပတူၢ်လိာ်တသ့ဘၣ်. မ့မ့ၢ်လၢ အဝဲသ့ၣ်ဟဲက့ၤပာ်ဖှိၣ်မၤသကိးက့ၤဒီးပ KTLA ခီန့ၣ်န့ၣ် ပ KTLA ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤပဒိၣ်န့ၣ် အထံရူၢ်ကီၢ်သဲးန့ၣ် ရှင်းပျီ တဘၣ်ဘျးဒီး မုၢ်ကျိၤဝဲၤကွာ် ပှၤလၢအမၤသကိးဒီးဒုၣ်ဒါဘၣ်, တဘၣ်ဘျးဒီးဝဲဒၣ်ပှၤလၢအမၤကမၣ်ဝဲဒၣ်ဟီၣ်ခိၣ်ဒီဖျၢၣ်အကွီၢ်မ့ၣ်ဘၣ်. တဘၣ်ဘျးဒီးပှၤလၢအမၤကူမၤဆါဝဲဒၣ်ပှၤသူၣ်ပှၤသးပှၤကလံၤပှၤကမီၤသ့ၣ်တဖၣ်န့ၣ်ဘၣ်, တဘၣ်ဘျးဒီးပှၤလၢအဒုးအိၣ်ဒီးဝဲဒၣ် တၢ်ကျိၣ်တၢ်စ့ တၢ်ပျီတၢ်ဘါ တၢ်မုာ်ဖံးမုာ်ညၣ် တၢ်ဆါလီၤအသးအလီၢ်သ့ၣ်တဖၣ်န့ၣ် တဘၣ်ဘျးဘၣ်. အထံရူၢ်ကီၢ်သဲးန့ၣ် ရှင်းအဃိဒီး အဝဲန့ၣ် နီၢ်အါမ့ၢ်ဂ့ၤ နီၢ်စှၤမ့ၢ်ဂ့ၤန့ၣ် ဒ်သိးဒီးပကလဲၤဃီၤလိၤလိၤဆူတၢ်ကသူဒီးဝဲဒၣ်ကညီအကီၢ်န့ၣ် တၢ်နီၢ်တၢ်ဘျးတအိၣ်ဘၣ်. လၢတၢ်န့ၣ်အဃိဒီး မ့မ့ၢ်ဒၣ်လၢ ပကဘၣ်က့ၤပာ်ဖှိၣ်မၤသကိးဒီး အဝဲန့ၣ် သုးက့လွံၢ် သုးမုၢ်ဒိၣ် KNLA န့ၣ် လ့ၤတက့ၤပတူၢ်လိာ်တသ့ဘၣ်. မ့မ့ၢ်ဒၣ်ပှၤကညီဖိကဒဲဒဲ ပကပာ်ဖှိၣ်မၤသကိးက့ၤတၢ်ဒီး ပကသူၣ်ထီၣ်ဝဲဒၣ်ကညီအကီၢ်ခီဒုန့ၣ် အဝဲန့ၣ်ပတူၢ်လိာ်သ့ လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယသးအိၣ်ဟဲတဲဒုးနၢ်ဟူဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိလၢတၢ်ဂ့ၢ်တၢ်ကျိၤတခါအံၤ, မ်သုးဒ့နွံအသုးဒ့ခိၣ်ဒီးပပှၤဘၣ်မူဘၣ်ဒါသ့ၣ်တဖၣ် သု ခီပညီကအိၣ်ဒီးတၢ်ပလီၢ်သူၣ်ပလီၢ်သး ပဂဲၤဆၢထၢၣ်န့ၣ် ပဖီတၢၣ်န့ၣ် မ့ၢ်မနုၤလဲၣ်, ပတၢ်မိၣ်န့ၢ်သးလီန့ၣ် မ့ၢ်မနုၤလဲၣ်, အကတၢၢ်ခီန့ၣ် မုၢ်နံၤခံကတၢၢ်ခီန့ၣ် ပကက့ၤမၤဝံၤက့ၤလၢမနုၤလဲၣ်န့ၣ် ပကအိၣ်ဒီးတၢ် အခီပညီခီန့ၣ် ပကကွၢ်ဃီၤတၢ်လိၤလိၤဆူပဖီတၢၣ် ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် မ့ၢ်ဒၣ်တၢ်အဆိကတၢၢ်တဘျီလၢကဲထီၣ်သးလၢပီချိအဟီၣ်ကဝီၤပူၤလီၤ. လၢတၢ်န့ၣ်အဃိဒီး အဲၣ်ဒိးတဲဘၣ်သုးခိၣ်ဒါဒါသ့ၣ်ဒ်အံၤ, ဒ်သုလိၣ်ဘၣ်တၢ်ဃူတၢ်ဖိးအသိးန့ၣ်ဒီး ပာ်ဖျါထီၣ်အမိၢ်လံၤမိၢ်ပှၢ် သုကကဲထီၣ်ဝဲဒၣ်တၢ်သးဆိမ့ၢ်ဂ့ၤ တၢ်ဒိတၢ်တဲာ်လၢအဆိတခါမ့ၢ်ဂ့ၤလၢ ပပှၤကညီဖိအကျါဖဲသုးက့လွံၢ်ဟီၣ်ကဝီၤပူၤန့ၣ် တဘၣ်အ့ၣ်လိာ်ဝီလိာ်သးဘၣ်, တဘၣ်ကူၣ်အၢကူၣ်သီလိာ်သးဘၣ်. သုမ့ၢ်လိၣ်ဘၣ်တၢ်ဃူတၢ်ဖိးနီၢ်နီၢ်န့ၣ် မ့ၢ်ပအိၣ်လၢသုဟးဒိးလီၤလၢဟီၣ်ကဝီၤပူၤလၢ ကညီဖိအိၣ်တၢ်အလီၢ် ကညီဖိအဟီၣ်ကဝီၤပူၤန့ၣ် ထၢဝဲခဲလၢာ်ဒီးသူၣ်ထီၣ်တၢ်ဃူတၢ်ဖိး. မ့မ့ၢ်ဒီးတၢ်လဲၤကျဲလၢ တၢ်ကလဲၤဃီၤဝဲဒၣ်ဆူသုးက့လွံၢ် အဝဲန့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ် KNLA အတၢ်လဲၤကျဲခီန့ၣ်န့ၣ် အထံရူၢ်ကီၢ်သဲးန့ၣ်တရှင်းဘၣ် လဲၤတဖျိဘၣ်. နမ့ၢ်လဲၤအီၤန့ၣ် အကတၢၢ်န့ၣ် ကက့ၤကတၢၢ်က့ၤဒၣ်ဖဲ တၢ်ကသူၣ်ထီၣ်ဝဲဒၣ်သုးမုၢ်ဒိၣ်တဖုဃီ, တၢ်ကသူၣ်ထီၣ်ဝဲဒၣ် ကလုာ်ဒူၣ်စိ ကလုာ်ဒူၣ်စိ အထံအကီၢ်လီၤ. လၢတၢ်န့ၣ်အဃိဒီး ပကညီဖိခီန့ၣ် ပလီၤကီဘၣ်လၢတၢ်ကသူၣ်ထီၣ်ဝဲဒၣ်ကညီအကီၢ်လီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယသးအိၣ်ဟဲတဲဒုးနၢ်ဟူဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိလၢ ကသ့ၣ်ညါထွဲဘၣ်ဝဲအဂီၢ် မ် KTLA အသုးဒ့ခိၣ်ကိးဂၤဒဲး အသုးရ့ၣ်ခိၣ်ကိးဂၤဒဲး အခိၣ်အနၢ်ကိးဂၤဒဲး ကအိၣ်ပလီၢ်သူၣ်ပလီၢ်သး ပှၤကဘှဲၣ်လီၤန့ၢ်ပှၤစ့ဘီဘီဖိတစှီၤဒီး ပှၤကထၢက့ၤဟီ, ပှၤကထၢက့ၤခီန့ၣ် လၢ စ့ 20 ဒါ 50 ဒါ တပီၢ်ဒါလၢအကတြူၢ်လံခီန့ၣ်ဒီး ပကသ့အိၣ်ဒီးတၢ်ပလီၢ်သူၣ်ပလီၢ်သး. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ဂ့ၢ်ဂီၢ်အူ တၢ်ကစီၣ်လၢယဒိးန့ၢ်ဘၣ် လၢဖဲမုၢ်နၤကန့ၣ် ယဟဲရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. မ်ကမျၢၢ်ပှၤဒိကနၣ်တၢ်ဖိကဟဲဟ့ၣ်ဒီးအတၢ်ထံၣ်အတၢ် comment လၢအတၢ်ဘၣ်ယိၣ်အိၣ်ဒ်လဲၣ် အတၢ်ထံၣ်အိၣ်ဒ်လဲၣ် အဝဲန့ၣ် ကြၢးတကြၢးန့ၣ် မ့ၢ်ဒၣ်ယတၢ်ဟဲပာ်ဖျါထီၣ်န့ၢ် ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. ပကတဲဝံၤ နသုပှၤပှၤအိၣ်ဒၣ် ဒ်သိးဒ်သိး ဒီး ပဃီထံၣ်အဂီၢ်န့ၣ် မ့ၢ် ကကဲဘၣ်ပမူဘျီန့ၣ် ပဝဲပှၤကညီတဲတဲမူအဂ့ၤတၢ်ဖျီဘီအံၤ ဒွးဝဲက့ၤထီၣ်လၢၤဘၣ်န့ၣ် အဝဲ PDF ကရၢနာ်က့ ဒီးအိၣ်န့ၣ် ကဲဘိးဒံးဧါ PDF ကဲဘိးလီၤ မ့ၢ်လၢနကဲဘိးအါဒီးပှၤမး အိၣ်ခိးကွၢ်ဒီးပှၤလီၤ အိၣ်ခိးကွၢ်ဒီးပှၤလီၤ PDF ကရၢန့ၣ် ကီၢ်ဒိၣ်န့ၣ် ဖီၣ်န့ၣ် ထိန်းချုပ်န့ၣ် တၢ်ဒုးမတၤမံၤန့ၣ်န့ၣ် ဟဲက့ၤပာ်န့ၣ် အဝဲ ဒ်သိးအဝဲန့ၣ်လၢ တၢ်အူန့ၣ်မး အဝဲန့ၣ် ယကညးလၢဘၣ် ဒီးသုးက့ခိၣ်န့ၣ်ဒီး သုးရ့ၣ်ခိၣ်န့ၣ် ပဟးထီၣ်လီၤ ပသကိးတၢ် ပှၤဒိၣ်န့ၣ် ပသကိး